ကလးသံ, ဖီကလးသံ, မ့ၢ်ဆှီသံ, မ့ၢ်ဆှီသံ, အဝံၤဒီး สวัสดีครับ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ပုၢ်ဖိဝဲၢ်ဖိ မုၢ်ဖါတံၢ် ဖံဖု တမုၢ်တကိးကိးဂၤဒဲးနီၤ. တနံၤညါဒ် ကၠီၤပူၣ်ဟဲဟးလၢကွဲးလၢလူဖံဆီလီၤအဲၣ်ပၢ် ပုၢ်ဝဲၢ်ဖိ, လူဖံဆီလီၤအဲၣ်ပၢ်နီၢ်ချံနီၤ ပုၢ်ဝဲၢ်နီၤ, ပှၤကၠီၤပူၣ်ဒီးဟးလၢကွဲးလၢလူဖံဆီလီၤအဲၣ်ပၢ်ဖးယံာ်လံ ပုၢ်ဝဲၢ်ဖိ, ကွၢ်ဘၣ်တကိး ပုၢ်ဝဲၢ်ဖိ. ပုၢ်ဝဲၢ်ဖိ, တုၤလၢစံယဲၢ်နီၣ်ဘိလံနီၤ ပုၢ်ဝဲၢ်နီၤ, ကၠီၤပူၣ်အီၣ်ခိၣ်မူဒါဘၣ်ယံာ်လီၤ ပုၢ်ဝဲၢ်ဖိ. ဟါလၢအဂ့ၤကၠီ, ပုၢ်ဝဲၢ်ဖိဟဲတုၤဒ်နီၤ ဟဲတုၤဒ်ကဲဒ် သရၣ်မုၣ်ဧၢ, နဲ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  သရၣ်မုၣ် သရၣ်မုၣ်, ပုၢ်ဝဲၢ်ဖိ ခဲဒ်ကၠီၤပူၣ်ဟဲလီၤတုၤလၢခံကဲဒ်နီၤ ပုၢ်ဝဲၢ်နီၤ, အဝဲလူဖံဆီလီၤအဲၣ်ပၢ်နီၤ, နီၢ်ချံဘၣ်ယံာ်လီၤ ပုၢ်ဝဲၢ်ဖိနီၤ, ကွၢ်ဘၣ်တကိးနီၤ, အံၤကၠီၤပူၣ်ဟဲကၠီလၢထံလဲၣ်, ဟဲထံ, ဟဲကၠီလၢထံ, ဟဲကၠီလၢကပၢၢ်လံ ပုၢ်ဝဲၢ်ဖိ, ဟဲတ့အီၣ်ဒၣ်နီၤ ပုၢ်ဝဲၢ်နီၤ, ဟဲတ့အီၣ်ဝဲသရၣ်ဖးဒိၣ်တၢ်အီၣ်နီၤ ပုၢ်ဝဲၢ်ဖိ, အကွၢ်ဘၣ်တကိး ပုၢ်ဝဲၢ်ဖိ. ဟးလၢဖဲသရၣ်ဝဲ, ကန့ၣ်ဒီး ပှၤပုၢ်ဝဲၢ်ဖိ သရၣ်ဖးဒိၣ်နံၤဒီးလၢခံဂၤ, ဟးလၢဂ့ၤ ဟးလၢဂ့ၤ, ပှၤတဂၤဂၤအ့စ့နီၤ ပုၢ်ဝဲၢ်နီၤ, ပုၢ်ဝဲၢ်ဖိလဲၣ်နီၤ, လၢကၠီၤပူၣ်ဒုးစံၣ်ဖျိးမၤတဲတဘၣ်ဘၣ် ပုၢ်ဝဲၢ်ဖိ, မၤစံၣ်ဖျိးမၤ မၤနီၢ်စံၣ်တဲတဘၣ်ဘၣ် ဟဲကၠီၤကပၢၢ်လၢထၢၣ်လၢ, နဝဲတဲမၤနီၢ်စံၣ်လီၤနၤ ပုၢ်ဝဲၢ်, မၤနီၢ်စံၣ်လီၤနၤ, စံၣ်လီၤလၢမူလံန့ၣ်, မၤနီၢ်စံၣ်လီၤနၤ ပုၢ်ဝဲၢ်မ့ၢ်ဧါ. အပျိမုၣ်နီၤ အါတလၢ, အပျိမုၣ်နီၤ အါလၢန့ၣ် မၤနီၢ်စံၣ်န့ၣ်, လီၤတံၢ်တၢ်, ပှၤသရၣ်ခံဒီး သရၣ်တဲကဲန့ၣ် ဘၣ်မၤပှၤသရၣ်ခံကဲန့ၣ်, လၢဒါဟဲဟးလိာ်ကွဲလၢဒါ, လၢအံၤ လၢခံက့ၤလၢအံၤ, ဟဲယၤ, မၤမနုၤလၢဟဲနသ့ၣ်ညါလီၤ ဟဲဟီ, ဝဲကၠီၤလၢကပၢၢ်ယၤ ပှၤနီၢ်စံၣ်ဒီးကပၢၢ်တပၣ်ဒီး ဖီအီၣ်တ့အီၣ်ဒၣ်သ့ဘၣ်, ဝံထၢၣ်ဖျၢၣ် ထၢၣ်တဖျၢၣ်အကဲစ့ဒၢ, လၢတဖျၢၣ်ဆံကူဆံကၤ, ထူတတဲစ့တတဲ, ထူတတဲစ့တတဲနီၤ, မၤဘၣ်ဘၣ်ပုၢ်ဝဲၢ်ဖိနီၤ ကၠီၤပူၣ်ဒုးဟးလိာ်ကွဲကဲအံၤနီၤ, ဟးလၢပှၢ်ကျါတချုးလၢၤဘၣ်ပုၢ်ဝဲၢ်ဖိ, ဟးလၢပှၢ်ကျါပှၢ်ခးဒူသးမူခးထူၣ်မးမးဒီး ပုၢ်ဖိဝဲၢ်ဖိကွၢ်ဘျဲဒံးတဲတဘၣ်ဘၣ်နီၤ ပုၢ်ဝဲၢ်ဖိနီၤ, တနံၤညါဒုး ကၠီၤပူၣ်ဟဲဟးလၢသရၣ်အိၣ်သရၣ်နီၢ်ချံနီၤ, ကၠီၤပူၣ်ဟဲတ့အီၣ်ဂၢၢ်သရၣ်အံၤ ဆီသူၣ်ဆီထီ, ပုၢ်ဝဲၢ်နီၤ ဆီသူၣ်ဆီထီဒီး တၢ်ခါမ့ၢ်စံးဒီး, ဟီလိာ်ကွဲဒီးနီၤ, ဟီလိာ်ကွဲလီၤ, ပဒိၣ်ကၢ်လံ ကိးဒံကွၢ်နီၤ ပကအီၣ်ပျိးကွဲဖဲချံဒဲလီၤနံၤညါ, ပကွၢ်ဒီးနီၤ လၢချံဒဲနီၤ သူမွဲကျိနီၤ, အိၣ်ဒီးထံကီၢ်ဆၢဘၣ်သ့ၣ်, တၢ်လၢ ကစီၤပၤတံၢ်, နီၢ်စီၤပၤတံၢ်, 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 လၢစီၤပတုၤ, နီၢ်စီၤပၤတံၢ်, မီၤခၢၣ်တံၢ် မီၤခၢၣ်တံၢ်, တၢ်ခါလၢယိၤမၤ, มันใต้ดิน มันสีม่วงนะฮะ สีม่วงว่าอร่อย อร่อย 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 ပှၤတကိးညါဒ် လူဖံကၠီအဲၣ် ပှၤဒိပှၤခွါဂ့ၤလီၤ ထံၣ်တၢ်ဘၣ် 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 အီ ထံၣ်တၢ်ဘၣ် မၤကးတဘ့ၣ် ထံၣ်တၢ်ဘၣ် ထံၣ်တၢ်ဘၣ် မၤနီၢ်စံၣ်လီၤ မၤနီၢ်စံၣ်လီၤလံဧါ ကနဲ နံၣ်သီလံ နံၣ်သီသီလံ ဒီးပုၢ်ဝဲၢ်ဖိ လဲၤတ့အီၣ်ကလၢပာ်လၢဖံ လဲၤလဲၤ ဒိးဒိးတၢ်ဝဲဒၣ် လဲၤလဲၤလဲၤ မုၢ်နီၢ်ဖိ မုၢ်နီၢ်ဖိ အသးက့ၤကွၢ်ထံဝါ လၢကဲလၢထံဝါမ့ၢ်ဧါ ဖိဒိၣ်မုၣ် လဲၤထံဝါမ့ၢ်ဧါ လဲၤဒၢး လဲၤဒၢး ပှဲၤဂၤလဲၣ် ပှဲၤဂၤလဲၣ် ဃုဂၤမ့ၢ်ဧါ ဒၢခံ ဒၢခံ လၢတဂၤ 10 တဂၤ 10 တဂၤ တဂၤပၢ်ယၤ ပၢ်မ့ၢ်ဧါ တဂၤတပၢ် တဂၤပၢ် တဂၤနီၢ်ဒိၣ်ဒံးမး လဲၤလဲၤလဲၤ ဝဲပုၢ်ဖိဖိနီၤ အံၤတၢ်တခါဒ် ဖိဒိၣ်မုၣ်အိၣ်လၢထံဝါတပၤ ပုၢ်ဖိဖိနီၤ ဟဲဟးလိာ်ကွဲလၢယိၤကီၢ် ကျ့ဖိကျိမ့ၢ်ဧါ ဖိဒိၣ်မုၣ် ပှၤကျ့ဖိကျိလီၤအဲၣ်ယ့ၢ်မးန့ၣ် ပုၢ်ဖိနီၤ ပကလဲၤဆှၢနီၤ ကၠိပ့ၤနီၤ လၢထံကျိဝါပၤနီၤ လဲၤနီၢ်ထံ လဲၤလီၤ လဲၤလီၤ လဲၤနီၢ်ထံ လၢပုၢ်ဖိကွၢ်ပတကိးလဲၣ် လဲၤဆှၢဖိဒိၣ်မုၣ်လီၤ ဖိဒိၣ်ခွါတဂၤ ဖိဒိၣ်ခွါလၢအဒိၣ်ဖိခွါ လဲၤနီၢ်ထံ လဲၤနီၢ် ဆဲမဲ လဲၤဃုလၢဆီန့ၣ် မကဲမ့ၣ်အူ နီၢ်ဒီဒူၣ်ဒီးသမူကမံၤ တၢ်ကပၢၢ်မ့ၢ်ဧါ ယအိၣ်လီၤဒံး ဖဲဆဲးမဲာ်နီၢ်ချံပ့ၢ်ဘၣ်ပ့ၢ်ဘၣ်ကၢၢ်လၢ ဝဲၤနီၢ်ဒီး ဝဲၤ အက့ၤတုၤလံ ပုၢ်ဖိဖိ ဖးန့ၢ် ဖးန့ၢ် ပှၤကၠီဖီၣ်နီၢ်ချံနီတဘျီဘၣ်န့ၣ် ပုၢ်ဖိနီၤ တၢ်တဂီၤဒီးခံဂီၤတဂီၤနီၤ ပုၢ်ဖိကၠီဖီၣ်နီၢ်ချံ ပှၤနီၢ်ချံခံကဲယဲနီၤ တနီၤညီနုၢ်ဝဲဒီး ပုၢ်ဖိတၢ်တခါဒီး အတဲယၤလဲၣ်, ထံလီၤသ့းနီၤ ပုၢ်ဖိ, ထံလီၤသ့းကၠီၤပိၢ်နီတဘူၣ်နီၤ, အမ့ၢ်လၢတၢ်စုခါဒီးကၠီၤပိၢ်နီတဘူၣ်ဘၣ် ပုၢ်ဖိနီၤ, ကွၢ်, နကွၢ်လၢညီညီနီၤ နနီၢ်ကီယံၤ ပုၢ်ဖိ, ကွၢ်ဘၣ်တကိးလၢကၠီၤပိၢ်ကတ့အီၣ်တဟံၣ်လီၤ ပုၢ်ဖိနီၤ, ကၠီၤပိၢ်ကဖီတဟံၣ်လီၤ. ပှၤသရၣ်ဖးဒိၣ်မၤကဲမုၢ်ကၢ်နၤ ပုၢ်ဖိ, သရၣ်နကဲအိၣ်တကံဧါ, အတကံအိၣ်ဧါ, တကံအိၣ်နီၤ, မ့ၢ်လူနီၢ်ကဲအိၣ်တကံနီၤ, လူနီၢ်ကဲအိၣ်တကံလဲၣ်, မ့ၢ်က့လီၤမၢ်လံလၢ, ပုၢ်ဖိကၠီၤပိၢ်ကတ့အီၣ်ဝံၤဝံၤနီၤ ပုၢ်ဖိနီၤ, ပှၤသရၣ်ဒီးဟဲနီၣ်ချံ, ဒ်သိးကၠီၤပိၢ်ယံၤနီၤ ပုၢ်ဖိနီၤ, ဝဲ စီၤမုၢ်စးဒီးချုးဒိၣ်ဒိၣ်ဘၣ် ပုၢ်ဖိ, မၤလၢစီၤပၤကညီလီၤနီၤ, မၤလၢစီၤပၤကညီ, လၢဆီယဲ, ဒ်ဘၣ်ဆ့ဘၣ်နမၤလၢဖဲလီၤဆ့မဲာ် ပှၤပဟးပလဲတၢ်ဘီမ့ၢ်လံ, ဟးပလဲ, ဟးပလဲမ့ၢ်တဲတဘၣ်ဘၣ်, ထံအီၣ်ပူၤ, ထံအီၣ်ပူၤတဘၣ်ဘၣ်, လၢစီၤပၤမၤခံဖျၢၣ်တကဆ့မဲာ်, ကၠီၤပိၢ်ဟဲဘၣ်တကိးန့ၣ် ပုၢ်ဒ့ဖးကၠီနီၤ ပုၢ်ဖိနီၤ, ပုၢ်ဒ့ဖးကၠီက့ၤဟးလၢပှၤကညီကီၢ်တဘျုးသီညါ, ပှၤကၠီၤပိၢ်လံနီၣ်ဘၣ်အံၤဒီး, ဝဲက့ၤဟးလၢပှၤကညီကီၢ် တဟးက့ၤကၠီၤဝဲကၠီၤပိၢ်မူနီၢ်ဖိနီတဂၤဘၣ်, OK လံဧါ, KO, သ့ၣ်မုၢ်ခံ, ယမၤတသးဖိ, လူဖံမၤက့ၤမုၢ်ဒီး လူနီၢ်, မ့ၢ်က့ၤလီၤ, မ့ၢ်က့ၤလီၤဘၣ်ယတၢၢ်လီၤလၢ, ဝဲသရၣ်သးဘၣ်ဒိမုၢ်ကနၣ်ထါလဲၣ်, ဒွဲမံဝဲလၢ, ကခိတကဲဝဲအိၣ်ကျဲဖျဲၣ် ကအူအီၣ်ဝဲဒီးတၢ်ဖိ. အ့စ့အဝဲ, အဖီကသူနီၤ, ကသူကသူ ပကအီၣ်လိာ်ကွဲဒီး, လၢသူမှဲကျိ, လၢသူမှဲကျိ, OK လီၤ, မၤမ့ၢ်က့ၤဘၣ် ဒိၣ်မုၢ်ကဲလံ, ဟးဒိၣ်အဖးဆံးဧါ, လၢကဲယၤဘၣ်န့ၣ်, အိၣ်ထံဘၣ်. ပှၤဖိ တၢ်တ့ၢ်တခါအံၤ ဘၣ်တ့ၢ်ဖဲကၠီဝဲကဲနီၤ ပှၤနီၤ, နတ့ၢ်လၢနကိးယၤလဲၣ်, ခိၣ်ကလၤတံၢ်, ခိၣ်ကလၤတံၢ်, နဆှၢတံၢ်, နဆှၢတံၢ်, ပှၤကညီကွဲခိၣ်ကလၤတံၢ် လၢယိၤအီၤန့ၣ်, မ့ၢ်လိ ကၠီသူကၠီသီ, ကၠီသူကၠီသီလိာ် ဖီလီၤလိာ်ယၤဘျီ, အီၣ်အါယၤ, အီၣ်အါအီၣ်လၢၤဘၣ်, စီလီၤ, စီလီၤ, စီလီၤဝဲသ့ၣ်ခံခီခံခီန့ၣ်ကဲလဲၣ်, ဘဲကမူၣ်န့ၣ်မးတၢ်, နပီနအီၣ်ဝံၣ်ကတၢၢ်လီၤ, နအီၣ်မၤသးဝံၣ်မးအၢကဲလံ, ခံခီဃီန့ၣ်နီၤ, ကဲလံ အဘဲလံ, ဘဲက့ၤမး ယၤအံၤ ခိၣ်ကလၤတံၢ် ယကီၢ်ကၠီနဖီဝံၣ်မး ယဖီယအီၣ်ဝံၣ်တၢ်, ဖီန့ၣ် ကၠီဒုန့ၣ် အဲ ယအီၣ်ဝံၣ်တၢ်ဂၤကဒီး, လီၤတဲာ်ဒၣ်ဝဲ, ဘၣ်နီတမံၤဘၣ်, လီၤတဲာ်ဒီဒု, နီၣ်လီၤလီၤ, နီၣ်ဝဲလၢဒဲးထံ, လၢဟံးန့ၣ်ကၠီဒု, နီၣ်ခံသ့ဘၣ်ဒီး, ဘဲချ့ဝဲ, ကွၢ်လၢချ့ဝဲလၢ, ကွၢ်လၢတၢ်တံၢ်အီၤ တဘၣ်စု, ပကမၤကဲကီး, ယၤလီၤ, မိၢ်ဂ့ၤဒီးအံသၣ်ဒီးဆိကမိၣ်, ယၤလီၤဖျဲး, ဟးက့ၤဟးက့ၤဖိလီၤ, ပူဖိဖိ ကၠီဖိကဆွံလီၤ, အံသၣ်ဆိကမိၣ်, သိတဘျီဃီလီၤပူဖိဖိ, မုၢ်သၣ်မုၢ်သၣ်, မုၢ်သၣ်, ဆိကမိၣ်ဘၣ်အီၣ်ဝံၤဘၣ်ဆိကမိၣ်လီၤ, ဆွံတဖျၢၣ်, ဝံၤဘၣ်ကဆွံ, အ့ဘျဲၣ်ဝံၤလီၤ, အ့ဘျဲၣ်ဝံၤလီၤ ဆဲးတီ, မုၢ်သၣ်ကမူၣ်ဝဲ, ဆဲးတီကမူၣ်မးလၢ, မုၢ်သၣ်ကမူၣ်တမၤမုၢ်သၣ်မူၣ်, လိၣ်ဘၣ်မုၢ်သၣ်မူၣ် လိၣ်ဘၣ်မုၢ်သၣ်ဖဲဘၣ်, တယီန့ၣ်အါစှၤမၤပျီဝံၤလီၤ, ယကန့ၣ်ယစဲး, တယီဒဲးအါဒဲး ယဖီဒီကပၢၤလၢယၤတထံၣ်န့ၣ်, သးကမူကဲနီၤ လူၤဖံနီၤ. မၤ, လိၣ်မၤကွၢ်ကဲကူဘၣ်လံ, မၤအါဒံးပှၤ, ခိၣ်နီၤပှၤဂၤလီၤ, ဝဲအံၤလီၤဝဲ, ဝဲအံၤလီၤဝဲ, ဆ့မ့ၢ်လၢဟံးလီၤခီ, ဆိကမိၣ်, တၢ်ပၢဆှၢ, ပှၤကစၢၢ်ခိၣ်ကိးတၢ်ပၢဆှၢနီၤ, ပယီၤကိးန့ၣ်ဆိကမိၣ်, အဝဲဒၣ်, ဃၢကမၤဒံးဧါ, ဘၣ်လံ, နီၣ်တၢၤအိၣ်လံဧါ, နီၣ်တၢၤမ့ၢ်အိၣ်လၢန့ၣ်, ဘၣ်လံ, အိၣ်ဒိကပူၤလီၤလၢကးဘှဲခိၣ်, အဝဲအထံမ့ၢ်ဘဲနီၣ်ဝံၤလီၤ, ထံတသ့ပှဲၤသီန့ၣ် တနၤအ့စ့လဲၣ်, အီၣ်ဝဲန့ၣ်နံၤကမူကမူ ပသ့ၣ်ဝဲသ့ၣ်ဖိဒိၣ်ကၢ်လံ, လၢသုမ့ၢ်န့ၣ်နီၤ, ဖါတံၢ်ဆီလၢပၢ်ဒီးကၠီပိၢ်နီၤ, ကဲအီၣ်ဝံၣ်အီၣ်ဆၢလၢနီၣ်ချံနီၤ သုမှဲကျိနီၤ, တမ့ၢ်, အဝဲဒၣ်ကျိၣ်ဖိကျိဘၣ်အီၤ, သုမှဲကျိနီၤ တၢ်ဘိအတၢ်ရဲၣ်အိၣ်ကဲအီၤ, တၢ်လၢပှၤတမှံၤပှၤထံန့ၣ် ဘၣ်ပှၤတတဲကဲအီၤ, ထံနီၤကဲဘၢခီၣ်ညါဂ့ၤတၢ်အံၤ, အမံၤအိၣ်ဖျိကဲအီၤ, မဲၢ်နၢ်မှဲယကွဲ, ပှၤကညီသုမှဲကျိ, ဆီလံနီၤ, ဆီလံ ဆီလံ, မကွၢ်လံ, တၢ်အီၣ်ဘၣ်တကိးန့ၣ်နီၤ အိၣ်လၢဘိ, ပူဖိဖိ ကၠီပိၢ်ဆူလီၤတၢ်နမူအံၤလၢ, တၢ်ချံဂၤအံၤ အကဲ, ကၠီပိၢ်ကိးတဘၣ်, ပှၤညီကိးတဘၣ်ဘၣ်, နမူမးအံၤ, ကိးတဘၣ်, လၢယိၤအဝဲ, မ့ၢ်မခွါန့ၣ်, မ့ၢ်မခွါန့ၣ်, အဝဲ, ပှၤပူဖိဖိ ကၠီပိၢ်တကိးတဘၣ်ဘၣ် သရၣ်တကိးတဘၣ်ဘၣ်နီၤ, လၢပှၤညီန့ၣ် အကဲ, အကဲ, မုၢ်ဝ့ၤဖျိ, မုၢ်ဝ့ၤဖျိယိၤ, မုၢ်ဝ့ၤဖျိယိၤနီၤ ပူဖိဖိ, လူၤပိာ်ခိၣ်နီၤ, တ့အီၣ်တၢ်အီၣ်ဒီး ပှၤတ့အီၣ်ဝံၤဝံၤနီၤ ပူဖိနီၤ, နမၤသရၣ်အီၣ်ဒီး သရၣ်ကၠီကဲ ပူဖိဖိ ဝံၤလံပူဖိဖိ, မၤကးဘၢတစဲးဖိ, ပူဖိဖိလဲၣ်, ပှၤညီဟဲက့ၤဒီဒူၣ်မးပူဖိဖိ, ပူဖိဖိ လၢလီၤလံနီၤ ပူဖိဖိနီၤ, ဟါ, အလုၢ်ဖံနီသ့မ့ၢ်ဧါ, အလုၢ်ဖံနီသ့ ယၤတခိၣ်မ့ၢ်လၢဖံ, အလုၢ်နီတမံၤဘၣ်, ဘၣ်နီတဘျီခိၣ်လံ, လၢပူဖိဖိလဲၣ် ပှၤထံဆးမး, ပှၤတၢ်တံၢ်တဂၤ ဘဲချ့မးပူဖိဖိ, လၢဆီသူၣ်ဆီထီတမံၤဒဲးပူဖိဖိ ဘၣ်မၤက့ၤမ့ၣ်အူဒိၣ်ကဲပူဖိဖိ, ပူဖိဖိ လုၢ်ဘံၣ်ဆၢလၢအဲၣ်, လုၢ်ဘံၣ်ဆၢလၢအဲၣ်ပၢ်နီၤ, လၢတီၢ်လၢပှၤညီဟဲလၢဒိၣ်လီၤလံပူဖိဖိ အလဲၤဟးလၢထံလီၤဆူန့ၣ်, ဟဲက့ၤလံဧါ, ဖှဲဂၤလဲၣ်, လွံၢ်ဂၤ, စံးခိၣ်, ဟဲက့ၤလံ ပူဘိဖိလၢ ဆဲးမဲာ်လၢပကၠိ အဝဲ မုၢ်နီၢ်ဖိသၣ်ခွါလၢဟးလၢထံဝါနီၤ ပူဘိဖိနီၤ, အကလဲၤဟးလၢကွဲလၢထံလီၤဆူပူဘိဖိ ထံလီၤဆူလၢန့ၣ်ပူဘိဖိ ဘၣ်လဲၤလၢကျဲဖးယံာ်ကဲးလၢန့ၣ်ပူဘိဖိ, အကဲထံလီၤဆူ မ့ၢ်ဖိကျိနီၤ. ထံဆါယၤ, လဲၤဟးမုာ်ဧါ, လဲၤဟးလၢထံလီၤဆူမုာ်ဧါ, မုာ်နီၤ, လဲၤပကၠိဝံၤလံနီၤ, နံၣ် 40, လၢကၠီဝဲပၢ်နီၢ်ဆံးယၤ, နံၣ် 40 ဒ်ပူဖိ, ယသရၣ်ဖးဒိၣ်လဲၣ်, က့ပာ်ဟူန့ၣ်, က့ပာ် က့ပာ်. ကစၢ်ဝဲကသူတပှဲၤထံနီၤ, ပကွၢ်လၢအဝံၣ်အဆါ အထံတၢ်ဆါမိၢ်ဟဲ, အပၢ်, ထံဆါနီၤ, ပှၤ, ပသ့ၣ်ဝဲသ့ၣ်နီၤ, တၢ်မတၤမတၤ, ကမတံတံကျဲအဂီၤဒီး အယိၣ်ဂီၤလီၤနီၤ, ဆိကမိၣ်တမံၤဘၣ်မ့ၢ်ဘၣ်အဂီၤနီၤ, အိၣ်ကလၤတံကျဲအဂီၤဧါ. နီၢ်စ့ၢ်ကီးထံ နီၢ်စ့ၢ်ကီးထံ, ကနၤလီၤ, ကနၤလီၤ စၢကွၢ်ဒံးလၢဖံ, စၢကွၢ်ဒံး စၢကွၢ်ဒံး, တၢ်လီၤန့ၣ်, အဝံၤဒီး, န့ၣ်စုဘူၣ်လၢၤဘၣ်အံၤ န့ၣ်စုအိၣ်မ့ၢ်ခိၣ်ကၢၢ်ဒီး, အဝံၤဝံၤဝံၤ, အမ့ၢ်ယၤ, ကဆဲးလီၤနီၤ ပူၤသ့ၣ်ဝဲန့ၣ် ကနၤလီၤအံၤ, အလါ, ဆဲးလီၤ ဆဲးလီၤ, မံလံ မံလံ, မံလံတၢ်တံၢ်န့ၣ် ထံဆး, ပဆဲးလီၤယၤအံၤ, ဆဲးလီၤ, ပဆဲးလီၤသ့ၣ်ကလီၤ, ဆဲးလီၤ, ပဒိၣ်ကၢ်လံကိးဒံကွၢ်နီၤ လၢဂုၢ်ထံခါလၢနီၤ အီၣ်ဝံၣ်ဘၣ်ကိးမ့ၢ်နီၤ, အီၣ်မ့ၢ်တၢ်ခုၣ်မးလဲၣ်လဲၣ်လဲၣ်, အီၣ်ဘၣ်ကိးမ့ၢ် ပကဘျၢလီၤလီၤအံၤ, ကသူဒီဒူၣ်မးလၢဖံ, ကသူဒီဒူၣ် ကသူဒီဒူၣ်, ပှၤဝဲဒုးအီၣ်ဝံၤနၤနီၤ, လူလီၤယၤ လူလီၤကသူလၢ, လူလီၤ လူလီၤ လူလီၤ, ထံဆးလီၤလၢဖံ, ကနၤလီၤအံၤ, ပသ့ဝဲသ့ၣ်အီၣ်ကွၢ်အီၤ, အီၣ်ဝံၣ်မ့ၢ်တဃာ်ဝံၤယၤဝံၣ်မး, ပှၤကၢဃာ်လီၤလံပူၤဝဲကိးနီၤ, အီၣ်ဘၣ်ကိးမ့ၢ်နီၤ, ဒ်အံၤ, ကနၤလီၤန့ၣ်, ယလဲၤညါကိၢ်ပူၤဖိလၢ, ညါကိၢ်တိၢ်နီၤ တၢ်လၢအဝဲဒၣ်, အဝဲညၣ်ဒၢး ညၣ်ဒၢး, ညၣ်ဒၢးဧါ, ယတၢ်ခးညါကိၢ်နီၤ, ညါကိၢ်, မျိုးစုံလီၤ, မၤတၢ်ထံကု အဝဲဘၣ်ကဲမ့ၢ်ဒၢးဝဲလီၤနီၤ, မ့ၢ်လၢပှၤပူၤန့ၣ်, လံၣ်အိၣ်, နပီၢ်, နပီၢ်, တနံၤညါအံၤ, အီၣ်ဝံၣ်မဲာ်လၢ, ဘၣ်ကိးလၢ, ဘၣ်ကိးလၢဝံၤလံ, ဖုဘီဖိအီၣ်မ့ၢ်နီၤ အီၣ်မ့ၢ်ဘၣ်တကိးလဲၣ်, သရၣ်ဖးဒိၣ်နီၤ ကၠီပိၢ်သရၣ်ဖးဒိၣ် ကဲဆၢလီၤအဲၣ်ပာ်ဖုဘီဖိလၢ လူဖံ, ကဲအဝဲ လူဖံကၠီအဲၣ်, လၢပုၢ်ဒ့ဆဲးမဲာ်, လၢပုၢ်ဒ့ဖးကၠီနီၤ ပူနီၤ အီၣ်ဘၣ်တကိးမ့ၢ်ယဲၢ်ဂၤ, အီၣ်ဝံၣ်မ့ၢ်ဖုဘီဖိ, ပှၤတံၢ်ဆးဖုဘီဖိ, ဝံၤမ့ၢ်ယၤလၢဖံ, တအီၣ်ကျီဆီသးလီၤ, ပှၤကၠီဒ်ဆိဝဲဒၣ် ပှၤကၠီနမါသွါအၢမၤသ့ ဘၣ်မနုၤ, မိၢ်က့ၤဘၣ်, အံသၣ်ဘၣ်, ဆိကမိၣ်ဘၣ်, ဘၣ်ပိာ်လီၤ, တဆးဖုဘီဖိ, ဝံၤမး ဝဲသ့ၣ်ဝဲသ့ၣ်နီၤ, မုၢ်ဂၤဖါတံၢ်, ဒီးကၢ်လံ, ကသူပှၤအယီၢ်တဂၤ ပှၤဖီဂဲၤ နၢ်ကစီၤပၤတံၢ်အလၢအဂီၢ်ဂီၢ်လီၤနီၤ, ပကွၢ်နီၤ, ပဝဲဒၣ်မတၤဒီး ကဲအူယီၤ ဒ်သိးခိးသၣ်ချံယီၢ်နီၤ, အဖျါဝါမ့မ့ၢ်လၢအဝါကျါဖျါရှဲနီၤ, ဘီဖဲ, တၢ်လၢဖီအဆၢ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 နီၤ အဝံၣ်မး လဲၤပူဝဲလဲၣ်တၢ်ဒီး, နီၢ်ထၣ်ဒီး, နီၢ်ထၣ်မံၤဒီး, နီၢ်တၢၢ်, နီၢ်တၢၢ်မံၤဒီး, နီၢ်တၢၢ်ထံ, နီၢ်တၢၢ်ထံပူဝဲဖိ, မ့ၢ်ဝဲ, ကကၠီကိးနီၢ်မၠီၣ်ဒီးမ့ၢ်လဲၣ်, ဖီလာ်ဒီးမၤကိးကဲ, အဂၤကွၢ်မံၤ, လၢဃီကိးဝဲနီၢ်မၠီၣ်ဒီး, ပကိးနီၢ်တၢၢ်ယိၤကီၢ်, အိၣ်တဝဲယိၤကီၢ်နီၢ်တၢၢ်ပယီၤ, နီၢ်တၢၢ်လၢပှၤကညီကီၢ်လီၤ ပကိး, ပယီၤကီၢ်မ့ၢ်ပတကိးလီၤဘၣ်နီၤ, ပှၤပယီၤမ့ၢ်ဖိသ့ၣ်ဝဲသ့ၣ်မၤသ့, မ့ၢ်ပှၤကညီဖိဘၣ်ဒိဆါမး, လၢတသံတသံယဲၢ်ဘၣ် ကၢဝဲ, ဘၣ်ဒိဘၣ်ထံးကယံာ်, မၤဘၣ်ယဘၣ်တဲ ပကအိၣ်ယိၤကီၢ် အိၣ်ကစီၣ် အိၣ်ကစုအိၣ်ကစီၣ်, ဘၣ်လၢယိၤကီၢ် ခိညါကဲနီၤ, ခိညါကဲဘၣ် ခိညါဖးဒိၣ်မးန့ၣ်, ဘၣ် ပသ့ဝဲသ့ၣ်အိၣ်လၢယံၤအိၣ်ဘူး, ပသ့ၣ်နီၣ်သုမၤဘၣ်ယဘၣ်, နၢ်ဟူဝဲလၢမံၤန့ၣ် ပသးတမုာ်ယဘၣ်မး, ပဝဲတၢ်ပဒွးလၢပမုၢ်ဂၤဖါတံၢ်မး ပပၢ်လၢညါဒၣ်, တံၢ်နီၣ်ကဲ ဆူၣ်မဲာ်ကဲမဲာ်နီၣ်ကဲပှၤ, မၤဘၣ်လၢၤဘၣ်. တၢ်လၢဘၣ်, ကမဲာ်လီၤဖးဒိၣ်နီၤ, ကမဲာ်လီၤဝံၣ်မး, အမတၤလီၤ, ပှၤသံယၤ တူၢ်ဘၣ်, ဝံၣ်တပှၢ်နီၤ, ပှၤမ့ၢ်ထံကျိနံၤဝံၣ်မး, ဝံၣ်ထံကါလၢ် ပသ့ဝဲသ့ၣ် ဖိဒိၣ်ကၢ်လံ, ဝံၣ်မး. ပှၤဆိကမိၣ်လၢစံၣ်ပယီၤအီၣ်မ့ၢ်ဘၣ်, ပနီၣ်ချံနီၤ, နီၣ်ချံလၢန့ၣ်ဟီၣ်တၢ်ကိၢ်လီၤနီၤ, ပနီၣ်ချံ မ့ၢ်လၢအီၤလၢယတဲနၤ အိၣ်ခိးဘၣ်ဒီးဆိကမိၣ်ကဲယၤ, လၢလဲၤဖီဆီအိၣ်ခိး, တၢ်လၢစံးဘျုးတၢ်ဖဲသုးမုၢ်လၢန့ၣ်, တၢ်လီၢ်ဘၣ်က့ၤ လၢခါလၢ်န့ၣ်, ဘၣ်လဲၤဒိတၢ်အီၣ်ဘၣ်, လၢလၢပသး, ကဲဝဲသးဝဲထွဲန့ၣ်, ကဘၣ်, ကဲဝဲ, ညၣ်ကိၢ်ယဲၢ်, ညၣ်ကိၢ်ယဲၢ်, နကကၢ်ပြးလီၤ. တၢ်ယဲၢ်န့ၣ် ယဲၢ်မုာ်, တၢ်ယဲၢ်န့ၣ် ယဲၢ်မုာ်, မုာ်ဒ်မ့ၢ်ဧါ, ထံဆးထံဆး ဖိဝဲၢ်ဖိ, ယၤဘၣ်, ဘျီမနီၤ, ဘျီမနီၤ, နလိၣ်နီတယၤအီၣ်လၢဖဲဘၣ်လီၤ မ့ၢ်ကကွၢ်ဘျီ, မ့ၢ်ယၤ, ယဖံညၣ်ကိၢ်ဝဲဖီမနုၤလဲၣ်, ကမဲာ်လီၤပျီ, ကမဲာ်လီၤပျီ, ကမဲာ်လီၤပျီန့ၣ်, မဲာ်လီၤပျီဒီးညၣ်, ထံဆး ထံဆးဖိဘိဖိ, မၤမ့ၢ်ဆဲမဲ, မ့ၢ်ဒၣ်, မ့ၢ်, မ့ၢ်, ဘၣ်ယီၤ, အဝဲပှၤလၢ, စံးတပၤ တပှၢ်, နတဲသ့တၢ်လွဲၢ်, ကလူၢ်တၢ်တမ့ၢ်ယံၤဘၣ်, ဝံၣ်မး, နမူ, နမူမး, မ့ၢ်ကလူၢ်တၢ်တမ့ၢ်, တမ့ၢ်ကလူၢ်တၢ်, တၢ်ပမၤတၢ်ယဲၢ်ယီၤ, ပမၤတၢ်ယဲၢ်ဟါယဲၢ် အမ့ၢ်ပတူၢ်လၢတၢ်ယဲၢ်ရၤဖဲ, ဒ်ယိၤဟီလိၣ်မကွၢ်, မၤတၢ်သွံၣ်လိၣ်ဖိဖိဖိ မ့ၢ်ပတုာ်ဒ်တၢ်, တၢ်သွံၣ်အီၤလိၤလိၤ, ဆီသူၣ်ဆီထီအီၤလိၤလိၤလီၤနီၤ, ဒီးတဘၣ်လီၤ. တၢ်တ့ၢ်ဟါန့ၣ် ပှၤလၢပူၤ, အန့ၣ်လီၤ, ပှၤဘဲလံမး, ဘဲကပိာ်လုၢ်တနၤ ကဲထံတၢ်နါလီၤ, ဆၢညါလၢပ့ၤနီၤ, ယအီဝံၣ်တၢ်, ဒုးနၤအီဝံၣ်ယဲန့ၣ်လီၤ, ယအီဝံၣ်တၢ်ကဲကဲန့ၣ် တညါဒီး, ဘၣ်လံဧါ, ပှၤပူၤအပီၤ, ပူၤဒဲးဖးကၠီဖဲကးချ့ဘၣ်, ဘၣ်ဝဲလံ, မ့ၢ်လၢကၠီန့ၣ်, ယတၢ်ဘၣ်လံ. အီၣ်ဒီးဒိၣ်မ့ၢ်ဒီဒူၣ်, ဒီဒူၣ်ဒံး, ဘျီဘျီမ့ၢ်နီၤ, လၢနီၢ်ဆူၣ်ဒီးအံသၣ်ဆိကမိၣ်တဘျီဃီဒီး, ဘၣ်ဝဲပျၢ်ဒီး, မ့ၢ်ဘၣ်ဒ်သိးယတဲလိာ်န့ၣ်, နမ့ၢ်လဲၤမၤ, ဒ်သိးပတဲဒိဆီနၤသ့ၣ်နမၤအယၤဒ် ခိၣ်နူာ်ခိၣ်နၢၤ လဲၤဆူလဲၣ်, ပှၤညါဒီးကမံၤတ့ၢ်လဲၣ်, မ့ၢ်ဘၣ်စံၣ်ဖု ဘၣ်စံၣ်ဖုလီၤ, မ့ၢ်တမံၤမးလီၤ, ကၠီၤမၤစံၣ်ဖု, တဲဝဲန့ၣ် လၢကၠီၤစိမၤစံၣ်ဖုနီၤ, အဝၤန့ၣ်ခွဲး, မၤကတဲာ်ဒံး, မၤအီၣ်ကမူၤ ကဲ ဖိသ့ၣ်ဝဲၢ်သ့ၣ် ဖိဒိၣ်ကၢ်ဒံးကိးဒံကိးဂၤနီၤ, ကၠိဆံညါပှၤ အိၣ်နၢ် ပှၤလၢယံၤပှၤလၢဘူး ထံကျါကီၢ်ချၢဂ့ၤ, အိၣ်လၢယံၤဝဲနီၤ, အိၣ်လၢလၢအိၣ်ထး ကိးဒံကိးဂၤ, ပမၤကတၢၢ်ဝဲတၢ်မူကွံာ်ဖဲဒီးနီၤ, ပအီၣ်မ့ၢ်နီၤ, မၤမၤဒံး, မၤကတၢၢ်နီၤ, ကိးဒံကိးဂၤနီၤ, လၢကွၢ်ဘၣ်တၢ်ဂီၤမူညါ ကိးလၢကိးကၠီဝဲယဲနီၤ, မၤဘၣ် ကွၢ်ဝဲကွၢ်တၢ်ဘၣ် ပတၢ်ဂီၤမူဘ့ၣ်ဒီး အိၣ်ဆူၣ်အိၣ်ချ့ မၤသ့အီၣ်ထီၣ်, အိၣ်ဆူၣ်အိၣ်ချ့ကိးဒံကိးဂၤနီၤ, မၤသ့အီၣ်ထီၣ်လၢအလိၣ်အါန့ၣ် န့ၢ်အီၤလၢကိးဒံကိးဂၤဒဲးနီၤ, ကစၢ်ယွၤဆိၣ်ဂ့ၤအဟံၣ်ဖိဃီဖိကိးဒံကိးဂၤ ဒိၣ်ဒိၣ်ဆံးဆံးကိးဒံကိးဂၤနီၤ, ဖိသ့ၣ်ဝဲၢ်သ့ၣ်နီၤ, တၢ်နီၤ, สวัสดีครับ สวัสดีปีใหม่ ตอนนี้ชอบก็แล้วเนี่ย